ပာ်ထွဲဒီးလံာ်စီဆှံအတၢ်ကွဲး လၢပနၢ်ဟူတ့ၢ်လံအီၤန့ၣ် မ့ၢ်ဝဲဒၣ် တၢ်လုၢ်ထီၣ်ပာ်စီဆှံယွၤအတၢ်လုၢ်ဟံၣ် လၢယွၤတူၢ်လိာ်ဘၣ်သူၣ်ဘၣ်သးဒီးယွၤအတၢ်အၢၣ်လီၤအီလီၤ. တၢ်လုၢ်ထီၣ်ပာ်စီဆှံယွၤအတၢ်လုၢ်ဟံၣ်လၢယွၤတူၢ်လိာ်ဘၣ်သူၣ်ဘၣ်သး ဒီးယွၤအတၢ်အၢၣ်လီၤအီလီၤ. စီၤၡလိၤမိၣ် အနီၢ်ကစၢ်ဒၣ်ဝဲ လၢတၢ်ပာ်စီဆှံက့ၤကစၢ်ယွၤအတၢ်လုၢ်ဟံၣ်အဂီၢ်န့ၣ် အဝဲဒၣ်ဘါထုကဖၣ်ကစၢ်ယွၤ လၢတၢ်ကွဲးဖျါထီၣ်ဖဲ 1 စီၤပၤ အဆၢဒိၣ် 8 အဆၢဖိ 22 တုၤလၢ 53, အဝဲမ့ၢ်ဒၣ်တၢ်ထုကဖၣ်အဆိကတၢၢ်တယုၢ်, မ့တမ့ၢ်ဒီးအဆိကတၢၢ်တပတီၢ်, ဒီးတၢ်ထုကဖၣ်ဝဲအံၤ မ့ၢ်ဝဲဒၣ်တၢ်ထုကဖၣ်တယုၢ်လၢစီၤၡလိၤမိၣ် ဃ့ထီၣ်တၢ်ဆူကစၢ်ယွၤ, ဘိးဘၣ်သ့ၣ်ညါယွၤ ဒ်တၢ်လၢအဝဲဒၣ်ဆၢမိၣ်န့ၢ်သးလီဝဲဒၣ် လၢအထံကီၢ် အတၢ်ပၢတၢ်ပြး ဒီးအပှၤဂီၢ်မုၢ် ဒီးပှၤခဲလၢာ်အတၢ်အိၣ်မူကဘၣ်လီၢ်ဘၣ်စး, ဒီးမ့ၢ်တၢ်ထုကဖၣ်လၢအဃံအလၤဒိၣ်မးတယုၢ်, ဒီးမ့ၢ်တၢ်ထုကဖၣ်လီၤလီၤဆီဆီလၢအံၣ်စရ့လးအတၢ်စံၣ်စိၤတဲစိၤလၢဟီၣ်ခိၣ်ဒီဘ့ၣ်ညါအဂီၢ်န့ၣ်လီၤ. ဒီးတၢ်ပာ်စီဆှံအတၢ်လုၢ်ဟံၣ်အတၢ်ထုကဖၣ်တၢတပတီၢ်, တၢတယုၢ်အံၤကတၢၢ်ဝံၤန့ၣ်, တၢ်ထုကဖၣ်ခံပတီၢ်တပတီၢ် ခံယုၢ်တယုၢ် လၢစီၤၡလိၤမိၣ်ဘါထုကဖၣ်ဒံးဝဲဒၣ်, ဒ်တနံၤအံၤလံာ်စီဆှံအဆၢဖျါဝဲဒၣ်, 1 စီၤပၤ အဆၢဒိၣ် 8 အဆၢဖိ 54 တုၤလၢ 63, ဒီးမ့ၢ်ဝဲဒၣ်တၢ်ဆိၣ်ဂ့ၤ အတၢ်ထုကဖၣ်တယုၢ် လၢပနာ်လၢတနံၤညါအံၤန့ၣ် ကမ့ၢ်တၢ်လၢအကြၢးဝဲဒီးပတၢ်ပာ်စီဆှံ တၢ်လုၢ်ဟံၣ် ပသရိာ်လၢတနံၤညါအံၤ လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသးလီၤ. ဒီးလၢတၢ်ထုကဖၣ်ခံယုၢ်တယုၢ်အံၤအပူၤန့ၣ် တၢ်ဂ့ၢ်အိၣ်ဝဲဒၣ်လွံၢ်မံၤ လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး တၢ်တၢတမံၤ လၢစီၤၡလိၤမိၣ်နီၢ်ကစၢ်ဒၣ်ဝဲပာ်ဖျါထီၣ်န့ၣ်မ့ၢ် တၢ်စံးဘျုးစံးထီၣ်ပတြၢၤယွၤလၢအမၤတ့ၢ်တၢ်လၢပဂီၢ်လီၤ. တၢ်စံးဘျုးစံးထီၣ်ပတြၢၤကစၢ်ယွၤလၢအမၤတ့ၢ်တၢ်လၢပဂီၢ်လီၤ. ဖဲပဖးလံာ် 1 စီၤပၤ အဆၢဒိၣ် 8 အဆၢဖိ 54, 55, 56 န့ၣ် မ့ၢ်စီၤပၤစီၤၡလိၤမိၣ် စးထီၣ်အတၢ်ထုကဖၣ်လၢတၢ်စံးဘျုးစံးဖှိၣ်က့ၤကစၢ်ယွၤ, လၢကစၢ်ယွၤမၤတၢ်အဒိၣ်အမုၢ်, လၢကစၢ်ယွၤမၤတၢ်ခဲလၢာ်လၢဝဲပှဲၤဝဲ လၢတၢ်သူၣ်ထီၣ်ယွၤအတၢ်လုၢ်ဟံၣ် ကကဲထီၣ်လိၣ်ထီၣ်ဒီးအတၢ်လိၣ်အဂီၢ် လၢတၢ်ဆၢကတီၢ် 7 နံၣ်အတီၢ်ပူၤန့ၣ် အဝဲဒၣ်ကတဲာ်ကတီၤတၢ်အလိၣ်သ့ၣ်တဖၣ်, ဒီးပဖးလံာ်စီဆှံအတၢ်ကွဲးဒီးဒုးထံၣ်ပှၤလၢ အိၣ်ဒီးတၢ်ဂ့ၢ်တၢ်ကျိၤတၢ်ကွဲးနီၣ်လီၤတံၢ်လီၤဆဲး, လၢပှၤလၢအဘၣ်တီခိၣ်ရိၣ်မဲတၢ်သူၣ်ထီၣ်ယွၤအတၢ်လုၢ်ဟံၣ်န့ၣ် မ့ၢ်စီၤဃံရၣ် ဒီးပှၤအဂၤ 300,000 လၢဘၣ်တ့သကိးတၢ် သူၣ်ထီၣ်သကိးတၢ်လုၢ်ဟံၣ်ဝဲအံၤ, ပှၤအဂၤ 800,000 တခီန့ၣ် မ့ၢ်ပှၤတဖၣ်လၢဘၣ်လဲၤဆူပှၢ်ပူၤဒီးကူၣ်သ့ၣ်ကူၣ်ဘၣ်, ဒီးလၢကစၢၢ်ကလိ ပှၢ်မုၢ်သီထိအပူၤ, ဒီးပှၤအဂၤ 700,000 တခီန့ၣ်ဒီး မ့ၢ်ပှၤသ့ၣ်တဖၣ်လၢကဘၣ်ဆှၢတုၤက့ၤသ့ၣ်ဝၣ် တၢ်လၢအလိၣ်ဝဲသ့ၣ်တဖၣ် ဆူတၢ်တ့ထီၣ်တၢ်သူၣ်ထီၣ်ဘှီထီၣ်အလီၢ် ဒီးတၢ်အိၣ်သးသ့ၣ်တဖၣ်အံၤအဖီခိၣ်န့ၣ် ပှၤဂီၢ်မုၢ်မ့ၢ်ပှၤသ့ၣ်တဖၣ်လၢသးအိၣ်မၤသကိးတၢ်, သးအိၣ်မၤဘူၣ်တၢ်, သးအိၣ်ပာ်ဖှိၣ်ထီၣ်အဂံၢ်ဘါဒီးတၢ်လၢအအိၣ်ဒီးဝဲဒၣ်သ့ၣ်တဖၣ်, ဒီးအကတီၢ်ဖဲန့ၣ်န့ၣ် ထံလီၢ်ကီၢ်ပူၤတၢ်အိၣ်သးတခီန့ၣ် ဘၣ်လီၢ်ဘၣ်စးလီၤ. တၢ်ဒုးတၢ်ယၤတအိၣ်လၢၤဘၣ်, ထံကီၢ်မုၢ်ခုၣ်ဝဲ, ဒီးတၢ်လၢအကမၤတံာ်တာ် တၢ်သူၣ်ထီၣ်ဘှီထီၣ်အဆၢကတီၢ်အကျဲန့ၣ်တအိၣ်နီတမံၤဘၣ်. တဒ်သိးဘၣ်ဒီးစီၤနဃ့မယၤဟဲက့ၤသူၣ်ထီၣ်ဝ့ၢ်ယရူၤၡလ့ၣ်အဆၢကတီၢ်လၢ အအိၣ်ဒီးဒုၣ်ဒါလၢအမၤတံာ်တာ်ဘၣ်. စီၤၡလိၤမိၣ်အတၢ်သူၣ်ထီၣ်ဘျီဝဲန့ၣ် တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးအဃိဒီး ဖဲအဝဲဒၣ်ကွၢ်ကဒါက့ၤတၢ်ခဲလၢာ်ခဲဆ့ မ့ၢ်တၢ်လၢတၢ်ပှဲၤဝဲအဃိန့ၣ် အဝဲစံးဝဲဒၣ်ဒ်အံၤ, တၢ်ခဲလၢာ်မၤအသးသ့ဝဲလၢ ယွၤအဘျုးအတၢ်မၤစၢၤအဃိန့ၣ်လီၤ. အဝဲမ့ၢ်စီၤၡလိၤမိၣ်အတၢ်ထုကဖၣ်စံးဘျုးက့ၤကစၢ်ယွၤလီၤ. တနံၤအံၤ ပထံၣ်ဒီးပနာ်ဒီးပနၢ်ပၢၢ်လၢ ခရံာ်အတၢ်အိၣ်ဖှိၣ်, လ့ကၢ်ကညီဘျၢထံခရံာ်တၢ်အိၣ်ဖှိၣ်, ဒီးယွၤအပှၤဂီၢ်မုၢ်, ဒီးပတၢ်အိၣ်ဖှိၣ်လၢအိၣ်ဘူးအိၣ်တံၢ်ဆၢထၢၣ်သကိးဃုာ်, ပလၢတၢ်သးဆူၣ်မၤလၤကပီၤယွၤ, လၢတၢ်သးဆူၣ်မၤကစၢ်ယွၤအတၢ်မၤ, ဒီးလၢတၢ်သးအိၣ်ဟ့ၣ်လီၤဂံၢ်ဘါကျိၣ်စ့တၢ်မၤဘူၣ်မၤတီၢ်န့ၣ်ဒီး, ပထံၣ်လၢ ပတၢ်သူၣ်ထီၣ်တၢ်လုၢ်ဟံၣ်ဝဲအံၤ အပှ့ၤဂ့ၤဝဲကစီဒီ, ဘၣ်ဆၣ်ဒီး တပှ့ၤဒံးဘၣ်, တၢ်ဆၢကတီၢ်အိၣ်ဒံးဝဲဒၣ်လၢကဘၣ်တၢ်မၤပှဲၤအီၤန့ၣ် ပနာ်လၢပှၤဂီၢ်မုၢ်သးဆူၣ်မၤတ့ၢ်လံတၢ်ဒီးကမၤဒံးတၢ်ဆူညါခီန့ၣ်လီၤ. တၢ်ဂံၢ်တၢ်ဘါလၢအအိၣ်ဒီးပတၢ်အိၣ်ဖှိၣ် ခရံာ်ဖိလံၤပျဲၢ်ဘီၣ် ဒူၣ်ဖိထၢဖိ ဝဲဒၣ်ပှၤစူၢ်က့ၤနာ်က့ၤတၢ် လၢသရိာ်တဖျၢၣ်အံၤကကဲထီၣ်အဂီၢ်ကန့ၢ်အဂီၢ်န့ၣ်ဒီး, ပမ့ၢ်ဆိကမိၣ်ထီၣ်က့ၤပတၢ်အိၣ်အသးလၢထံလီၢ်ကီၢ်ပူၤထံဆၢကီၢ်ဆၢန့ၣ် ကမ့ၢ်တၢ်လၢအကကီဝဲဒိၣ်မး. ပတဲဒ်သိးအဃိဒီးပအိၣ်ဖဲန့ၣ် တမ့ၢ်လၢတၢ်လၢတၢ်ပှဲၤဒံးခဲလၢာ်ဘၣ်သနာ်က့ဒီး, တဲလၢမ့ၢ်လံတၢ်အဒိၣ်အမုၢ်လၢကစၢ်ယွၤမၤဂ့ၤတ့ၢ်လံ ပခရံာ်အတၢ်အိၣ်ဖှိၣ်အံၤအဃိဒီး, တနံၤအံၤန့ၣ် ပစံးဘျုးသကိးက့ၤကစၢ်ယွၤလၢ ယွၤမၤတၢ်ခဲလၢာ် ဃ့ဝဲလၤဝဲဒီးဘၣ်လီၤဘၣ်စးဝဲအဃိန့ၣ်လီၤ. တၢ်ထုကဖၣ်အတၢ်ဂ့ၢ်ခံမံၤတမံၤလၢစီၤၡလိၤမိၣ် ဘါထုကဖၣ်လၢတၢ်လုၢ်စံးထီၣ်ပတြၢၤ တၢ်ဘၣ်စီဆှံက့ၤတၢ်လုၢ်ဟံၣ်အဂီၢ်ဖဲန့ၣ် မ့ၢ်ဝဲဒၣ်ယွၤကအိၣ်ဒံးဒီးပှၤလၢကပၢဆှၢဟံၣ်စုနဲၣ်ကျဲပှၤလီၤ. ယွၤကအိၣ်ဒံးဒီးပှၤဒီးပၢဆှၢဟံၣ်စုနဲၣ်ကျဲပှၤ. လံာ်စီဆှံအတၢ်ကွဲးဖဲ 1 စီၤပၤ အဆၢဒိၣ် 8 အဆၢဖိ 56, 58 လီၤ. စီၤၡလိၤမိၣ်ဘါထုကဖၣ်တၢ်ဒီးစံးဝဲဒၣ်ဒ်အံၤ, မ်ယွၤပကစၢ်အိၣ်ဒီးပှၤဒ်အအိၣ်ဒီးပပၢ်တဖၣ်အသိးန့ၣ်တက့ၢ်. မ်အသုတလဲၤသဒၣ်ပှၤ, မ်အသုတဟးထီၣ်ကွံာ်လၢပအိၣ်တဂ့ၤ. မ်အဘိးဃာ်ပသးဆူအအိၣ်ဒ်သိးပကပိာ်အကျဲခဲလၢာ်, ဒီးတိၢ်န့ၢ်အတၢ်သိၣ်တၢ်သီဒီးအတၢ်မၤလိာ်, ဒီးအတၢ်စံၣ်ညီၣ်လၢအမၤလိာ်ပပၢ်တဖၣ်န့ၣ်တက့ၢ်. ဖဲအံၤန့ၣ်တၢ်ဂ့ၢ်ဝဲဒၣ်ခံမံၤ, တၢ်တၢတမံၤန့ၣ် မ့ၢ်ဝဲဒၣ် မ်ယွၤကအိၣ်ဒီးပှၤဒ်အအိၣ်ဒီးပၢ်သ့ၣ်လၢပျၢၤ, ဒီးခံမံၤတမံၤဃီန့ၣ် မ်အပၢဆှၢသိၣ်လိနဲၣ်လိပှၤဒ်သိးပကပိာ်အကျဲ တိၢ်န့ၢ်အတၢ်မၤလိာ် အိၣ်ဝဲဒ်ယွၤအတၢ်ဘၣ်သး. အဃိဒီးတနံၤန့ၣ် ပတဲလၢပလ့ၤကၢၢ်ကညီဘျၢထံတၢ်အိၣ်ဖှိၣ် ဒိးန့ၢ်ဘၣ်သရိာ်လံ, အိၣ်လံဒီးသရိာ်လံ, ပနံၤန့ၣ်ပပာ်စီဆှံအီၤဆူကစၢ်ယွၤလံ, ပတၢ်ကီတၢ်ခဲဆံးလီၤစၢ်လီၤလံ တအိၣ်လၢၤဘၣ် န့ၣ်တသ့ဒံးဘၣ်. ပလိၣ်ဘၣ်ဒံးကစၢ်ယွၤအတၢ်ပၢဆှၢ, ပလိၣ်ဘၣ်ဒံးကစၢ်ယွၤအတၢ်မၤစၢၤလၢကစၢ်ယွၤကအိၣ်ဒံးဒီးပှၤ, လၢဒ်စီၤၡလိၤမိၣ်ဃ့ဘါထုကဖၣ်ဝဲအသိးန့ၣ်ဒီး ပကဘၣ်ဃ့ဒံး, ဒီးပကဘါထုကဖၣ်ဒံး, ပအိၣ်မူဒၣ်ပတၢ်တသ့ဘၣ်, လၢပဂံၢ်ပဘါဒီးလၢပတၢ်စိတၢ်ကမီၤဒၣ်ဝဲန့ၣ် တမ့ၢ်တၢ်ကီ, တမ့ၢ်တၢ်အညီကဲၣ်ဆိးလၢပကလဲၤဒံးတၢ်ဆူညါဘၣ်အဃိဒီး ပဘၣ်ဃ့ဒံးလၢကစၢ်ယွၤ ကဆိၣ်ဂ့ၤဆိၣ်ဝါဒံးပှၤ, ဒီးအါန့ၢ်ဒံး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကစၢ်ယွၤအတၢ်အိၣ်ဒီးပှၤန့ၣ် ဒ်စီၤၡလိၤမိၣ်ဃ့ဝဲဒၣ်အသိးလၢပကဘၣ်ဃ့လၢတၢ်အဲၣ်ယွၤပျံၤယွၤအသးန့ၣ် ကဘၣ်အိၣ်ဒီးပဝဲဒၣ် ခရံာ်အတၢ်အိၣ်ဖှိၣ် ဟံၣ်ဖိဃီဖိဒူၣ်ဖိထၢဖိ ပဖိစိၤလံၤစိၤသ့ၣ်တဖၣ်လီၤ. အဒိၣ်ကတၢၢ်န့ၣ် ပဘၣ်ဃ့လၢပဖိပလံၤလၢခံတစိၤဘၣ်တစိၤ လၢသးမုၢ်စီဆှံကသိၣ်လိနဲၣ်လိ, သးမုၢ်စီဆှံကပၢဆှၢဝဲသ့ၣ်, ဒီးကပိာ်ယွၤအကျဲကတိၢ်န့ၢ်ယွၤအတၢ်မၤလိာ်, ဒ်သိးဒီးတၢ်ဆၢကတီၢ်လၢနံၣ်အိၣ်လါအိၣ်တဖၣ်အပူၤန့ၣ် သုပသရိာ်လၢပဒိးန့ၢ်အီၤန့ၣ် ကမ့ၢ်ဒၣ်ဝဲပသရိာ်လီၤ. သုတဘၣ်တၢ်ဆါကွၢ်တစိၤဘၣ်တစိၤန့ၣ်အီၤဒ်ဒီး ပဆိကမိၣ်လၢမ့ၢ်ဒၣ်တၢ်ဂ့ၢ်ဖးဒိၣ်တမံၤစ့ၢ်ကီးလၢ အကဒုးပာ်သူၣ်ပာ်သးဝဲဒ်စီၤၡလိၤမိၣ်ဃ့ဝဲဒၣ်အသိးန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤဖဲအံၤန့ၣ် ယွၤအမံၤကဘၣ်တၢ်ပာ်ဒိၣ်သ့ၣ်ညါအီၤလၢပှၤကလုာ်တဖၣ်အကျါ, ယွၤအမံၤကဘၣ်တၢ်ပာ်ဒိၣ်လၢပှၤကလုာ်, ကဘၣ်တၢ်ပာ်ဒိၣ်သ့ၣ်ညါလၢပှၤကလုာ်တဖၣ်အကျါ. စီၤၡလိၤမိၣ်ဘါထုကဖၣ်တၢ်လၢတၢ်ဂ့ၢ်အါမံၤလီၤ. လၢတၢ်ဂ့ၢ်အါမံၤအကျါန့ၣ် တၢ်လၢအဝဲဒၣ်ဃ့ဝဲတမံၤန့ၣ် မ့ၢ်ပှၤကလုာ်တဖၣ်လၢဟီၣ်ခိၣ်ဒီဘ့ၣ်ညါ ကထံၣ်သ့ၣ်ညါယွၤ, ကနာ်ယွၤ, ကပလၢၢ်ဘၣ်ကစၢ်ယွၤဒ်အမ့ၢ်ယွၤတဂၤလၢအတ့လီၤတၢ်ခဲလၢာ်ဒီး ပၢဘၣ်ဟီၣ်ခိၣ် ပၢဘၣ်ပှၤကညီပှၤကလုာ်တဖၣ်. အဃိဒီးပဝဲဒၣ်တနံၤအံၤ လၢပပာ်စီဆှံထီၣ်သကိးယွၤတၢ်လုၢ်ဟံၣ်ဝဲန့ၣ် ဒ်ပဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအသိးန့ၣ်ဒီး ပဘၣ်သ့ၣ်နီၣ်စ့ၢ်ကီးပှၤလၢပဃၢၤ, ပှၤလၢဘၣ်လဲၤခီဖျိဟီၣ်ခိၣ်အတၢ်ကီတၢ်ခဲ ဟီၣ်ခိၣ်အတၢ်ဆၢကတီၢ် တၢ်နးတၢ်ဖှီၣ်, ဒီးအဒိၣ်ကတၢၢ်န့ၣ် သးသမူသ့ၣ်တဖၣ် ဒ်စီၤၡလိၤမိၣ်ဃ့ဝဲဒၣ်အသိး, သးသမူတဖၣ်လၢဟီၣ်ခိၣ်ဒီတဘ့ၣ်ညါကတူၢ်လိာ်က့ၤခရံာ် ကသ့ၣ်ညါက့ၤခရံာ် ဒ်အတၢ်အုၣ်က့ၤခီၣ်က့ၤကစၢ်အသိးန့ၣ် အဝဲမ့ၢ်တၢ်ဂ့ၢ်ဖးဒိၣ်တမံၤလၢစီၤၡလိၤမိၣ်ဘါထုကဖၣ်ဝဲဒၣ်. အဃိဒီးလၢယွၤမံၤကဘၣ်တၢ်ပာ်ဒိၣ်သ့ၣ်ညါက့ၤလၢပှၤကလုာ်တဖၣ်အကျါလၢဟီၣ်ခိၣ်ဒီဘ့ၣ်အဂီၢ်န့ၣ် ပဝဲဒၣ်ခရံာ်အတၢ်အိၣ်ဖှိၣ် မ့ၢ်ဝဲဒၣ်တၢ်သးခုကစီၣ်အလီၢ်ခၢၣ်သး ဖးဒိၣ်လီၤ. လၢတၢ်အိၣ်သးတမံၤအဃိန့ၣ် ပခရံာ်တၢ်အိၣ်ဖှိၣ်ကဘၣ်ဒိၣ်ထီၣ်ဆူၣ်ထီၣ်, ကဘၣ်အိၣ်ဆူၣ်အိၣ်ချ့. သရၣ်ဖးဒိၣ် Rick Warren အတၢ်ကွဲးဒၣ်လၢ The Purpose Driven the Church အပူၤန့ၣ် အဝဲအိၣ်ဒီးတၢ်ဂ့ၢ်ယဲၢ်မံၤ, တၢန့ၣ် တၢ်ရ့လိာ်မုာ်လိာ်, တၢ်အိၣ်ဖှိၣ်ကဘၣ်အိၣ်မူသကိးလၢတၢ်ရ့လိာ်မုာ်လိာ်, ခံမံၤတမံၤန့ၣ် ပခရံာ်ဖိတၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ခဲလၢာ်န့ၣ် ကဘၣ်မ့ၢ်အဖိအလံၤအပျဲၢ်အဘီၣ်အနီၢ်သံး, ဒီးသၢမံၤတမံၤန့ၣ် ပတၢ်အိၣ်ဖှိၣ် ကဘၣ်အိၣ်ဒီးတၢ်ဘူၣ်ထီၣ်ဘါထီၣ်လၢအတုၤထီၣ်ထီၣ်ဘး လၢအအိၣ်ဒီးတၢ်ဂံၢ်ဆူၣ်ဘါဆူၣ်, ဒီးလွံၢ်မံၤတမံၤန့ၣ် တၢ်အိၣ်ဖှိၣ်အတၢ်ဖံးတၢ်မၤ ministry ကဘၣ်အိၣ်ဒီးတၢ်လၢအရၤလီၤအသး တမ့ၢ်ထဲပတၢ်အိၣ်ဖှိၣ်ဒၣ်ဝဲမူမၤဒိၣ်ထီၣ်ယိာ်ဘၣ်, လၢတၢ်မၤတၢ်သးခုကစီၣ်, တၢ်မၤတၢ်အိၣ်ဖှိၣ်အတၢ်ဖံးတၢ်မၤဒီးအကတၢၢ်တမံၤန့ၣ်မ့ၢ်ဒၣ် တၢ်အိၣ်ဖှိၣ်အတၢ်မၤတၢ်သးခုကစီၣ်လၢပကိးလၢ evangelism အတၢ်မူသကိးလၢကဒုးနၢ်ဟူပှၤအဂၤလၢယ့ၣ်ၡူးခရံာ်တၢ်သးခုကစီၣ်လီၤန့ၣ် အဝဲမ့ၢ်ဝဲဒၣ်စီၤၡလိၤမိၣ်အတၢ်ထုကဖၣ်အဂ့ၢ်တခါ လၢအဝဲဒၣ်အဲၣ်ဒိးစံးကိးဝဲဒၣ်လၢဟီၣ်ခိၣ်ဒီဘ့ၣ်ညါ ကမ့ၢ်ပှၤသ့ၣ်ညါယွၤပာ်ဒိၣ်ယွၤန့ၣ်လီၤ. ဒီးအတၢ်ထုကဖၣ်လွံၢ်ခါတခါန့ၣ် ပှၤဂီၢ်မုၢ်ကလၢထီၣ်ပှဲၤထီၣ်လၢကစၢ်ယွၤအမဲာ်ညါ, ဂီၢ်မုၢ်ကဘၣ်လၢထီၣ်ပှဲၤထီၣ်လၢကစၢ်ယွၤအမဲာ်ညါလီၤ. စီၤၡလိၤမိၣ်ဘါထုကဖၣ်ယွၤဒီးတဲဝဲဒၣ်ဒ်အံၤ, မ်သုသးလၢထီၣ်ပှဲၤထီၣ်လၢပကစၢ်အမဲာ်ညါ, မ်သုသးလၢထီၣ်ပှဲၤလၢပကစၢ်အမဲာ်ညါ, ယွၤအပှၤဂီၢ်မုၢ်ကဘၣ်လၢထီၣ်ပှဲၤထီၣ်လၢကစၢ်ယွၤအမဲာ်ညါဒ်လဲၣ်. လၢခ့ခါ လံာ်စီဆှံအတၢ်ကွဲးအပူၤန့ၣ် စံးဝဲဒၣ်ဒ်အံၤ, မ်ပှၤဂီၢ်မုၢ်အိၣ်ဒီးတၢ်သူၣ်တီသးရၤဒီးယွၤ, ဒီးစူၢ်ယွၤ, ဒိကနၣ်ယွၤ, အိၣ်မူဒ်ယွၤတၢ်သိၣ်တၢ်သီအသိး, အဝဲမ့ၢ်ဝဲဒၣ် စီၤၡလိၤမိၣ်အတၢ်ထုကဖၣ် လၢအဝဲဒၣ် ဆၢဂ့ၤဆၢဝါ ဆိၣ်ဂ့ၤဆိၣ်ဝါပှၤဂီၢ်မုၢ်သ့ၣ်တဖၣ် ကလၢထီၣ်ပှဲၤထီၣ်လၢကစၢ်ယွၤအမဲာ်ညါလီၤ. လၢပတၢ်ပာ်စီဆှံဒီးတၢ်သူၣ်ထီၣ်ယွၤအတၢ်လုၢ်ဟံၣ်အံၤန့ၣ် တၢ်လၢအဒုးပာ်သူၣ်ပာ်သးန့ၣ် ပသ့ၣ်ညါပှၤကိးဂၤဒဲးလီၤ. ပပာ်စီဆှံပလုၢ်ထီၣ်ပတၢ်လုၢ်ဟံၣ်ဝဲဒ်အမ့ၢ် တၢ်အပီးအလီသ့ၣ်တဖၣ်လီၤ. ဘၣ်ဆၣ်ဒီးတၢ်အမိၢ်ပှၢ်လၢကြၢးဘၣ်တၢ်ပာ်စီဆှံအီၤ ဒ်စီၤၡလိၤမိၣ်ဃ့ဝဲအသိးန့ၣ် ပဝဲဒၣ်ယွၤအပှၤဂီၢ်မုၢ်တဖၣ်ကိးဂၤဒဲးန့ၣ် ပမ့ၢ်ဝဲဒၣ်ကစၢ်ယွၤအတၢ်လုၢ်ဟံၣ် လၢပကပာ်စီဆှံထီၣ်သကိးဃုာ်ပသးဒီးတၢ်သူၣ်ထီၣ် လၢပပာ်စီဆှံလၢတနံၤအံၤ လၢအမ့ၢ်ပနီၢ်ခိနီၢ်ကစၢ် အဂ့ၢ်ဒ်အံၤ ပနီၢ်ခိနီၢ်ကစၢ်မ့ၢ်ယွၤအတၢ်လုၢ်ဟံၣ် လၢယွၤအသးအိၣ်ဝဲဆိးလၢပပူၤန့ၣ်လီၤ. စီၤၡလိၤမိၣ်အတၢ်ထုကဖၣ် အိၣ်ဝဲလွံၢ်မံၤဒ်တနံၤအံၤအသိး, ဒီးပထံၣ်လၢစီၤၡလိၤမိၣ်အတၢ်ထုကဖၣ်ဝဲန့ၣ် ကတၢၢ်ဝံၤန့ၣ် ပမ့ၢ်က့ၤဖးကဒါလၢလံာ်ခံကရံၣ်သူးအဆၢဒိၣ် 7 ပူၤန့ၣ် ပကထံၣ်ဘၣ်လၢ စီၤၡလိၤမိၣ်အတၢ်ထုကဖၣ်ကတၢၢ်ဝံၤဒီး ပမ့ၢ်အိၣ်လၢတၢ်ဆိကမိၣ်ပူၤဖဲစီၤၡလိၤမိၣ်ဘါထုကဖၣ်တၢ်ဝံၤဒီး ကစၢ်ယွၤကမၤဝဲဒ်လဲၣ်န့ၣ် ဒ်ပဘါထုကဖၣ်ညီနုၢ်အသိးလီၤ. တုၤလၢတၢ်ထုကဖၣ်ဝံၤဒီး ပဆီၣ်ထွဲသကိးလၢအၤမ့ၣ်အသိးန့ၣ် ပနာ်လၢကစၢ်ယွၤကစံးစ့ၢ်ကီးဝဲဒၣ်အၤမ့ၣ်ဖဲန့ၣ်န့ၣ်လီၤ. အဃိဒီးပဖးဖဲလံာ်ခံကရံၣ်သူးအဆၢဒိၣ် 7 ဆၢဖိ 1 တုၤလၢ 3 န့ၣ် တၢ်လၢအမၤအသး လီၤလိၢ်လီၤလးလီၤဆီဖဲန့ၣ်န့ၣ် ယွၤအလၤကပီၤအိၣ်ဖျါထီၣ်, မ့ၣ်အူဟဲလီၤအီၣ်ကွံာ်တၢ်လုၢ်, ယွၤအလၤကပီၤမၤပှဲၤဟံၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် သူၣ်ပိၢ်သးဝး သူၣ်ခုသးခု လၢအဝဲသ့ၣ်တဖၣ်အဂီၢ်န့ၣ် တၢ်လီၤလိၢ်လီၤလးလီၤကမၢကမၣ်, အဃိဒီးလံာ်စီဆှံပာ်ဖျါတၢ်လၢဆူလီၢ်ခိၣ်ပိာ်လီၤမဲာ် ဘူၣ်ထီၣ်ဘါထီၣ်ယွၤဒီးစံးထီၣ်ပတြၢၤကစၢ်ယွၤလီၤ. အဝဲမ့ၢ်ဝဲဒၣ် ယွၤအတၢ်အၢၣ်လီၤ, ယွၤအတၢ်လီၣ်ဖျါထီၣ်, ယွၤအတၢ်ဒုးထံၣ်စီၤၡလိၤမိၣ်လၢ အဝဲအတၢ်ထုကဖၣ်အဃိန့ၣ် တၢ်လၢအဖိးဒီးတဂၤခံန့ၣ်မ့ၢ်ယွၤအတၢ်မၤလီၤလး, ဒီးတကတၢၢ်ဖဲန့ၣ်ဘၣ်. ပမ့ၢ်ဖးလံာ်ခံကရံၣ်သူးအဆၢဒိၣ် 7 ဒီးတဆၢဒိၣ်ညါ, ဒီးဖဲတဂီၤညါအဆၢဖိ 16 လၢပဖးဖျါထီၣ်တ့ၢ်လံန့ၣ် ပာ်ဖျါထီၣ်တၢ်လၢကစၢ်ယွၤအိၣ်ဒီးအတၢ်အၢၣ်လီၤ, ကစၢ်ယွၤအိၣ်ဒီးအတၢ်အၢၣ်လီၤလၢအစံးဝဲဒၣ်ဒ်အံၤ, ယဃုထၢလံ. အဝဲန့ၣ်တၢတခါ, ခံခါတခါန့ၣ် ယမၤစီဆှံလၢဟံၣ်တဖျၢၣ်အံၤလံ. ဒီးသၢခါတခါန့ၣ် ယမံၤကအိၣ်လီၤထူလီၤယိာ်, လွံၢ်ခါတခါန့ၣ် ယမဲာ်ကအိၣ်ဖဲလီၤထူလီၤယိာ်, ဒီးယဲၢ်န့ၣ် ယသးကအိၣ်ဖဲန့ၣ်ကိးမုၢ်နံၤမုၢ်နၤဒဲးလီၤ. အဝဲမ့ၢ်ကစၢ်ယွၤတဂၤလၢအဘၣ်သူၣ်ဘၣ်သးစီၤၡလိၤမိၣ်အတၢ်ထုကဖၣ် လၢအမ့ၢ်တၢ်လုၢ်ပာ်စီဆှံဒီးယွၤတၢ်လုၢ်ဟံၣ်အတၢ်ထုကဖၣ်, ဒီးကစၢ်ယွၤဘၣ်သူၣ်ဘၣ်သး ဒီးတူၢ်လိာ်စီၤၡလိၤမိၣ်အတၢ်ထုကဖၣ်အံၤအဃိဒီး, ဒ်အဝဲအိၣ်ဒီးတၢ်အၢၣ်လီၤလၢစီၤၡလိၤမိၣ်အဂီၢ်အသိးန့ၣ်ဒီး, ဟံၣ်တဖျၢၣ်လၢစီၤၡလိၤမိၣ်ပာ်စီဆှံန့ၣ် မ့ၢ်ဟံၣ်တဖျၢၣ်လၢကစၢ်ယွၤဃုထၢအီၤလီၤ. မ့ၢ်ဟံၣ်တဖျၢၣ်လၢကစၢ်ယွၤမၤစီဆှံတ့ၢ်လံအီၤလီၤ. တၢ်အၢၣ်လီၤလၢအပှဲၤဒီးလၢက့ၤအခံန့ၣ် ယမံၤကအိၣ်ဖဲအံၤလီၤထူလီၤယိာ်လီၤ. ယွၤအမဲာ်ကအိၣ်ဖဲန့ၣ်ကိးမုၢ်နံၤမုၢ်နၤဒဲးလီၤ. ယွၤအသးကအိၣ်ဖဲန့ၣ်ကိးမုၢ်နံၤမုၢ်နၤဒဲးလီၤ. ပနာ်လၢတနံၤအံၤ ပဝဲဒၣ်ကိးဂၤဒဲး ယွၤအပှၤဂီၢ်မုၢ်လၢပဟဲဒီးပာ်စီဆှံသကိးယွၤအတၢ်လုၢ်ဟံၣ်, ဒီးပနာ်လၢတနံၤညါအံၤ တၢ်သူၣ်ဝံၣ်သးဆၢလၢတၢ်အိၣ်ဖှိၣ်တဖုဘၣ်ဖုသးဝံၣ်ဝဲ ပနာ်လၢတၢ်အိၣ်ဖှိၣ်ကိးဖုဒဲးဟဲစံးထီၣ်ပတြၢၤမၤလၤကပီၤသကိးယွၤ လၢတၢ်ပာ်စီဆှံဒီးလ့ပၠီၤကညီဘျၢထံ တၢ်အိၣ်ဖှိၣ်အသရိာ်ဝဲအံၤ လၢတၢ်သူၣ်ခုသးခု လၢတၢ်သူၣ်ပိၢ်သးဝး လၢတၢ်သူၣ်မံသးမုာ် ယဆ့ၣ်နီၤကနၣ်တၢ်သးဝံၣ်တယုၢ်ဘၣ်တဂ့ၤလၢခရံာ်အတၢ်အိၣ်ဖှိၣ်တဖုဘၣ်တဖု သးဝံၣ်ဒီးမ့ၢ်တၢ်သူၣ်ပိၢ်သးဝးဒိၣ်မး, ကနၣ်လၢကစၢ်ယွၤကတူၢ်လိာ်ပတၢ်လုၢ်စံးထီၣ်ပတြၢၤလၢတနံၤအံၤ, ကစၢ်ယွၤကဘၣ်သူၣ်ဘၣ်သးဒီးကစၢ်ယွၤကကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ, ဒီးကစၢ်ယွၤကအိၣ်ဒ်အအၢၣ်လီၤတ့ၢ်လံတၢ်ဒီးစီၤၡလိၤမိၣ်အသိးန့ၣ်, ယွၤအတၢ်အၢၣ်လီၤအၢၣ်လီၤ ကလၢထီၣ်ပှဲၤထီၣ်စ့ၢ်ကီးဒၣ်လၢ လၢခံကညီဘျၢထံခရံာ်တၢ်အိၣ်ဖှိၣ်အတၢ်လဲၤဆူညါကီး, မ်ယွၤမ့ၢ်ကဘၣ်တၢ်စံးထီၣ်ပတြၢၤ, မၤလၤကပီၤလၢတနံၤအံၤပတၢ်စံးဘျုးယွၤ, ဒီးဟ့ၣ်လုၢ်ထီၣ်ပာ်စီဆှံပသရိာ်အံၤ, ဃုာ်ဒီးယွၤအပှၤဂီၢ်မုၢ်ပှဲၤဒၣ်အဃိန့ၣ်တက့ၢ်.